ကဲ ဂီၤနံၤဟါနၤလၢအဂ့ၤ, ကဲ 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 ဂီၤနံၤဟါနၤလၢအဂ့ၤ, တမူသကိး ပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ မိၢ်ပၢ်သရၣ်သမါ, ဒီးမ်သုကအိၣ်ဆူၣ်အိၣ်ချ့, ဒီးဘ့ၣ်မုၢ်ကုလၢၢ်, ဘ့ၣ်မုၢ်သးဖှံ, ကိးဒ်နီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်လၢ ယအဲၣ် ဒိဆၢဂ့ၤဆၢဝါ ဒီဆၢမုၢ်လၢ် လၢသုန့ၣ်လီၤ. တနံၤညါအံၤ အဝဲယကတဲယၤသုတၢ်ဂ့ၢ်တၢ်ကျိၤ, အဝဲန့ၣ်ကအိၣ်ဝဲဒၣ်တခါခံခါ, အဝဲတၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲဒၣ်တခါခံခါ, ဒီး အဝဲန့ၣ်န့ၣ် တၢ်ဂ့ၢ်တၢ်ကျိၤတၢတခါန့ၣ် အဝဲ BGF အဝဲန့ၣ်န့ၣ် သုးခိၣ်ဒိၣ်စိမ့ၢ်နီၤ, သုးခိၣ်ဒိၣ်စိ, အဝဲ ဖုတ့ၢ်ဝ့, အဝဲပှၤသံကွၢ်ဘၣ်ဃးလၢအဝဲတၢ်ကထီတလဲဘဲတစ့ အဂ့ၢ်အကျိၤ သ့ၣ်တဖၣ်တဲလီၤဝဲဒၣ်လၢတနံၤညါအံၤန့ၣ်လီၤ. အဝဲန့ၣ်တၢတခါ, ဒီးခံခါတခါန့ၣ် အဝဲ တနံၤညါအံၤ အဝဲ ဖဲမဟါနၤတနံၤ အဝဲပယိၤ ယိၤဒီးတရူးပာ်ဖှိၣ်လိာ်အသးဒီး အဝဲဆှၢက့ၤဝဲဒၣ် တရူးထံဖိကီၢ်ဖိလၢ အဟဲအိၣ်ဝဲဒၣ်လၢ မၠၣ်ဝံၤဒံ ရွှေကုက္ကို ဖဲန့ၣ် ပှၤ 150 ခဲခါန့ၣ် ပှၤ 150 အဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်သ့ၣ်တဖၣ်လၢ ယအဲၣ်ဒိးတဲအီၤန့ၣ်လီၤ. ဒီးတၢ်ကစီၣ်ဒ်တတၢတခါန့ၣ် အဝဲ ယဟံးန့ၢ်အီၤလၢ KIC အပူၤ, ကွဲးလီၤဝဲဒၣ်ဖဲတနံၤညါအံၤလါထီၣ် 1 သီန့ၣ်လီၤ. ကွဲးလီၤဝဲဒၣ်ဒ်လဲၣ်န့ၣ် အဝဲတနံၤညါအံၤ အဝဲတၢ်ထံၣ်လိာ်သံကွၢ်ဝဲဒၣ်ဒီး ခီပညီပှၤဆဲးကျၢသံကွၢ်ဒီး အဝဲန့ၣ်န့ၣ် သုးခိၣ်ဒိၣ်စိ, ဒုးခိၣ်သုးခိၣ်ဒိၣ်စိ ဖု အဝဲန့ၣ် ဘိၣ်တ့ၢ်ဝ့နီၤ, sorry, ဖု ဘိၣ်တ့ၢ်ဝ့ အဝဲတဲဝဲဒၣ်ဒ်လဲၣ်န့ၣ် ဘၣ်ဃးလၢအဝဲန့ၣ် BGF ကဆီတလဲသးဆူ အဝဲသုးခိးကီၢ်ဆၢ ဒီးကဆီတလဲသးဆူ အဝဲန့ၣ် ကညီဒီကလုာ် အဝဲန့ၣ်သုးမုၢ်ဒိၣ်အဂီၢ်န့ၣ် တၢ်ရဲၣ်တၢ်ကျဲၤဒီးတၢ်ပာ်ဂၢၢ်ပာ်ကျၢၤအီၤဒီး တၢ်ဆၢတဲာ်အီၤန့ၣ် အိၣ်ဝဲဒၣ်လီၤတံၢ်လီၤဆဲးလံန့ၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢဆၢကတီၢ်ခဲအံၤဒီးတၢ်ပှၤလၢ အအိၣ်ဖးရၣ်ယံၤမ့ၢ်နီၤ, ပှၤကညီလၢအကလးဒုး ပကတဲနကမၤက့ၤအီၤဒီးတံာ်တာ်ဒံး အဃိသတးန့ၣ်န့ၣ် ခဲအံၤန့ၣ် အဝဲဘဲတစ့သ့ၣ်တဖၣ်န့ၣ် ပှၤမၤက့ၤအီၤတဝံၤဒံးဘၣ်, ဒီးအဝဲန့ၣ်ကဲထီၣ်ဝဲဒၣ် တၢ်တံာ်တာ်ဒံး အဃိသတးန့ၣ် ခဲအံၤန့ၣ် တမၤဒံးဝဲဘၣ်, ခီပညီန့ၣ် တကဲထီၣ်လိၣ်ထီၣ်ဒံးဝဲဘၣ်န့ၣ်လီၤ. ဒီးအဝဲန့ၣ်မ့ၢ်ကဲထီၣ်ဝဲဒၣ် ဒုးအဝဲန့ၣ်န့ၣ် ကထီထီၣ်ဝဲဒၣ်တဘျီဃီန့ၣ်လီၤ. လၢတၢ်ဂ့ၢ်ဒ်အဃိသတးန့ၣ် ခဲလၢဘဲတစ့တကဲအီၤဒံးဘၣ်အဃိသတးန့ၣ်န့ၣ် အဝဲသုးရ့ၣ်သုးဒ့သုးက့တနီၤန့ၣ် ခီပညီသုးရ့ၣ်တနီၤသုးဆှံတနီၤန့ၣ် အဝဲခဲအံၤန့ၣ် ကၤဒံးဒၣ်ဝဲ BGF အဆ့ကၤန့ၣ်လီၤ. ဒီး လၢတၢ်န့ၣ်အဃိသတးန့ၣ်န့ၣ် ပမ့ၢ်ကွၢ်ထံက့ၤလၢအဝဲန့ၣ်န့ၣ် အဝဲတဲစ့ၢ်ကီးအါထီၣ်စ့ၢ်ကီးဝဲဒၣ်လၢ စးထီၣ်လၢအမၤသကိးတၢ်ဒီးပယီၤန့ၣ် အဝဲသ့ၣ်တဖၣ်န့ၣ် ပယီၤတနာ်န့ၢ်အီၤဘၣ်, ဒီးအဝဲသ့ၣ်တဖၣ်န့ၣ်စ့ၢ်ကီးန့ၣ် တနာ်န့ၢ်ပယီၤဘၣ်, ဒီးအဝဲန့ၣ်အိၣ်ဒီးအတၢ်ရဲၣ်တၢ်ကျဲၤ တနာ်န့ၢ်လိာ်အသးဘၣ်အဃိသတးန့ၣ်န့ၣ် လီၢ်ခံဒီးပယီၤမ့ၢ်မၢတၢ်ဒီး ခီပညီလၢ ပကတဲလဲၣ်န့ၣ် ဒ်သိးအတၢ်ကနာ်အီၤအဂီၢ်န့ၣ် ဘၣ်မၤဝဲတကဲတမှဲက့ၤ ဒ်န့ၣ်သးမံၤ အဃိသတးဒီးခဲအံၤဘၣ်န့ၣ် အဝဲခီဖျိလၢတဂၤဂၤတဂၤလၢတၢ်နာ်န့ၢ်လိာ်သးတအိၣ်ဘၣ်, ဒီးအဝဲန့ၣ်န့ၣ် တဲဖျါထီၣ်စ့ၢ်ကီးဝဲဒၣ်လၢခီပညီန့ၣ် ထုးဖးဂၤသးဒီး BGF လံ, ထုးဖးဂၤသးဒီးအဝဲန့ၣ်ပယီၤလံ, အဃိသတးန့ၣ်န့ၣ် ခဲအံၤန့ၣ် အဝဲ တဲဝဲဒၣ်လၢ ခီပညီန့ၣ် တၢ်ရဲၣ်တၢ်ကျဲၤမ့ၢ်လီၤတံၢ်ဘၣ်ဒီး အဝဲတၢ်ဆၢတဲာ်ဒုးဝံၤလံ, အဝဲန့ၣ်ဒီးကထီထီၣ်ကွံာ်ဝဲဒၣ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် တၢ်လၢယအဲၣ်ဒိးတဲအါထီၣ်က့ၤဒီး ဘၣ်ဃးဒီး BGF အဂ့ၢ်အကျိၤန့ၣ် ယတတဲကြီက့ၤဘၣ်, ဒီးတၢ်လၢယနၢ်ဟူမ့ၢ်နီၤ, နီၢ်နီၢ်န့ၣ် ပယီၤန့ၣ် ဖဲအဒုးကၤဝဲဒၣ် BGF အခါန့ၣ် လၢသုးလၢအဟ့ၣ်အီၤဝဲဒၣ်လါလဲသ့ၣ်တဖၣ်န့ၣ် အဲၣ်ဒိးမၤလီၤမၢ်ကွံာ်ဝဲဒၣ် ခီပညီန့ၣ် မၤလီၤစှၤသးပှၢ်ထီၣ်ဒီး အဝဲဝံၤတဲမၤလီၤစှၤဝဲဒၣ်န့ၣ် အတၢ်ရဲၣ်တၢ်ကျဲၤအိၣ်, ဘၣ်ဆၣ်သနာ်က့န့ၣ် BGF သ့ၣ်တဖၣ်န့ၣ် တမ့ၢ်ပှၤလၢ ခီပညီန့ၣ် အိၣ်ပှၤမ့ၢ်ပှၤလၢအအိၣ်ဒီးခိၣ်နူာ်ခိၣ်ကု, ဒီးမ့ၢ်ပှၤလၢအအဲၣ်အပှၤကလုာ်, ဒီးမ့ၢ်ပှၤလၢအကွၢ်ကၠိတၢ်ယံာ်ယံာ်အဃိသတးန့ၣ်န့ၣ် သုးဒီးအကစၢ်ကရၢကရိထီၣ်ဝဲဒၣ်လၢ တအီၣ်ဝဲဒၣ်ပယီၤလါလဲဘၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. လၢအတအီၣ်ဒၣ်ပယီၤလါလဲဘၣ်န့ၣ် အိၣ်ဝဲဒၣ်အဃိသတးအဖီခိၣ်န့ၣ်န့ၣ် ပယီၤန့ၣ် အတၢ်ကွၢ်ဟုၣ်ကွၢ်စူၣ်အီၤ ဒီးတၢ်ဝဲအံၤဒုးတညီဘၣ်. နာ်က့န့ၣ် အဝဲမ့ၢ်အီၣ်ဘၣ်ဖဲပယီၤလါလဲခဲလၢာ်, ဒီးမ့ၢ်အီၣ်ဖဲလၢပယီၤတၢ်တီခိၣ်ရိၣ်မဲခဲလၢာ်န့ၣ် ယဆိကမိၣ်သးလၢအဝဲ က လၢအဂီၢ်န့ၣ် ကကဲအီၤတၢ်ကီတၢ်ခဲ ခီဖျိလၢအဝဲန့ၣ် အိၣ်ဒၣ်သုးခိၣ်သိၣ် လၢအကစၢ်ရဲၣ်ကျဲၤဝဲဒၣ် ကစၢ်ကရၢကရိထီၣ်ဝဲဒၣ်လၢပှၤလၢ အအိၣ်လၢအကျါသ့ၣ်တဖၣ် ကညီဖိ လၢအအိၣ်လၢအကျါသ့ၣ်တဖၣ် ဒ်သိးပအိၣ်တီသူစ့ၢ်ကီးဒီးကပာ်ဃုာ်ဝဲဒၣ်. အဃိသတးန့ၣ်ဒီး အဝဲန့ၣ် တုၤလၢဆၢကတီၢ်ခဲအံၤလီၤန့ၣ် တဲတၢ်န့ၣ်သီၣ်ထီၣ်န့ၣ်လီၤ. ဒီးအဝဲတဲအါထီၣ်စ့ၢ်ကီးဝဲဒၣ်လၢပယီၤန့ၣ် ခဲအံၤန့ၣ် တအဲၣ်ဒိးဂဲၤလဲလိာ်ဒီး နာ်က့န့ၣ် ခီဖျိလၢပယီၤတၢ်ဂံၢ်တၢ်ဘါသ့ၣ်တဖၣ်တအိၣ်တလၢတပှဲၤဘၣ်အဃိသတးန့ၣ်န့ၣ် အတၢ်ဂဲၤအီၤဟိဝဲတန့ၢ်ဘၣ်အဃိသတးန့ၣ် အတၢ်တဂဲၤဒ်အီၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ယအဲၣ်ဒိးပာ်ဖျါထီၣ်ဝဲဒၣ် ဒီး BGF အဂ့ၢ်န့ၣ်လီၤ. အဝဲန့ၣ်တၢတခါ ဒီးခံခါတခါန့ၣ် တၢ်ကစီၣ်န့ၣ် ယဟံးန့ၢ်လၢ အဝဲန့ၣ်န့ၣ် ပကတဲလဲၣ် တၢ်ကစီၣ်န့ၣ် ယဟံးန့ၢ်လၢ အဝဲန့ၣ်န့ၣ် ဖဲ အ့ရၣ်ဝတံၣ် တၢ်ကစီၣ်န့ၣ် ဖျါစ့ၢ်ကီးလီၤ ဒီး VOA တၢ်ကစီၣ်န့ၣ် ဖျါစ့ၢ်ကီးလီၤ. ဆၢကတီၢ်ခဲအံၤန့ၣ် တၢ်ဟူထီသါလီၤလၢအဘၣ်ဃးလၢ တၢ်ဟူထီသါလီၤလၢအဘၣ်ဃးလၢ ပကတဲလၢ ရွှေကုက္ကို တၢ်ဂ့ၢ်တၢ်ကျိၤမ့ၢ်ဂ့ၤ တၢ်မနုၤတၢ်ဂ့ၢ်တၢ်ကျိၤဆဲန့ၣ်မ့ၢ်နီၤ အဝဲန့ၣ်ဒီး KK Park တၢ်ဂ့ၢ်တၢ်ကျိၤ ဒီးတၢ်သ့ၣ်တဖၣ်န့ၣ်ဒီး မ့ၢ်ဟီၣ်ခိၣ်ဒီဖျၢၣ်တၢ်ဆီၣ်သနံးဒ်လဲၣ်ဒ်လဲၣ်ဒီး ပတဲတသ့ဘၣ်. ဘၣ်ဆၣ်သနာ်က့န့ၣ် ခဲအံၤန့ၣ် အဝဲပထံၣ်ဘၣ်လၢ ပယီၤ ပယီၤတမ့ၢ်ဘၣ် ယိၤဒီးတရူးသ့ၣ်တဖၣ်န့ၣ် ပာ်ဖှိၣ်လိာ်အသး ဒီးအဝဲတဲဝဲဒၣ်လၢတၢ်ကစီၣ်ကွဲးဖျါန့ၣ် အဝဲဖဲပှၤဟဲအိၣ်ဝဲဒၣ် KK Park န့ၣ် ပှၤခဲလၢာ်န့ၣ်အိၣ်ဝဲဒၣ်ပှၤ 900 ဘျဲၣ် ဘၣ်ဆၣ်သနာ်က့န့ၣ် ကဆှၢက့ၤဆိဝဲလၢပှၤရ့ဒိၣ်ဧါ မ့ၢ်ကဆှၢက့ၤဆိလၢပှၤဒ်လဲၣ်ဒီး ပတသ့ၣ်ညါဘၣ်မ့ၢ်နီၤ. နာ်က့န့ၣ် အဝဲဆှၢက့ၤဝဲဒၣ်လၢ ခဲအံၤန့ၣ် ဖဲမဟါတနံၤန့ၣ် အဝဲဆှၢဝဲဒၣ်လၢမဲဆီးကဘီယူၤပျီန့ၣ် တဲဝဲဒၣ်ဆှၢဝဲဒၣ်ပှၤ 150 လံန့ၣ်လီၤ. အဝဲန့ၣ်မ့ၢ်ဒၣ် တၢ်ကစီၣ်အဂၤတခါစ့ၢ်ကီးလၢ ယအဲၣ်ဒိးပာ်ဖျါထီၣ်လၢ တနံၤညါအံၤန့ၣ်လီၤ. ဒီးတၢ်လၢယအဲၣ်ဒိးတဲဘၣ်ဃးလၢတၢ်ကတိၤလၢတၢ်မၤဆါအီၣ်ပှၤကညီမ့ၢ်ဂ့ၤ, တၢ်ကူးလဲၤမၤကၤပှၤကညီမ့ၢ်ဂ့ၤန့ၣ် ယဲန့ၣ် ယတိတဘၣ်ဘၣ်ဒီးနာ်က့ ပတသ့ၣ်ညါပတမၤလိလီၤတံၢ်လီၤဆဲးဘၣ်. နတၢ်လၢယအဲၣ်ဒိးတဲန့ၣ် ဘၣ်သ့ၣ်သ့ၣ်န့ၣ် ကအိၣ်တခါခံခါသၢခါညါအိၣ်ဒၣ်ပတီၢ်ဒၣ်ဝဲမ့ၢ်နီၤ. ပှၤတနီၤနီၤန့ၣ် ပဟ့ၣ်အဒိလီၤ ဒ်သိးပအိၣ်လၢကီၢ်ပယီၤသ့ၣ်တဖၣ်အဲၣ်ဒိးလဲၤမၤဝဲဒၣ် တၢ်လၢဘီကီး, အဲၣ်ဒိးလဲၤမၤဒၣ်တၢ်လၢဘီကိးန့ၣ် ဘၣ်တိၢ်လၢာ်အစ့ ဒီးကဘၣ်ဟ့ၣ်ဝဲဒၣ်စ့န့ၣ် ထဲလဲၣ်ထဲလဲၣ်ဒီး ပှၤဆှၢအီၤ, ပှၤဆှၢဒီးတနီၤနီၤဒီးယူၤဖီၣ်န့ၣ်အိၣ်ယံၤ ဒီးတနီၤနီၤန့ၣ် လဲၤဝဲတုၤဂ့ၤဂ့ၤဘၣ်ဘၣ် ခီဖျိလၢ လဲၤဝဲကဲရံၣ်ဆှၢအီၤဒီးလဲၤပူၤဝဲ ဒ်န့ၣ်သ့ၣ်တဖၣ်န့ၣ်အိၣ်စ့ၢ်ကီး, ဒီးဒ်န့ၣ်အသိးလီၤ. ဒ်သိးကိကိၣ်ဂ့ၤ မၠးဝံၤဒံၣ်ဂ့ၤန့ၣ် ယဆိကမိၣ်သးတဘျီတခီၣ်န့ၣ် ထံကီၢ်လၢဟဲမၤတၢ်သ့ၣ်တဖၣ်န့ၣ် ကန့ၣ်ဒီးကဘၣ်အိၣ်စ့ၢ်ကီး တဲပှၤလံၣ်အီၣ်စ့တၢ်မနုၤ ကယါတဘၣ်ဘၣ် ဘၣ်သ့ၣ်ကအိၣ်တနီၤ, ယဆိကမိၣ်သးန့ၣ် အဝဲ ဘၣ်သ့ၣ်ဟဲအခါန့ၣ် အိ ယကလဲၤမၤတၢ်လၢန့ၣ် နာ်က့န့ၣ် ဟ့ၣ်လိာ်ဆိယၤစ့ထဲန့ၣ် ဆှၢယၤမ့ၢ်ဒ်န့ၣ် ယကမၤက့ၤတၢ်စ့ ဒီးတနီၤနီၤန့ၣ် ဟဲထီၣ်မ့ၢ်နီၤ, ဟဲထီၣ်ဒီးကမၤဝဲဒၣ်တၢ်တနီၤနီၤဒီးဟဲအိၣ်ဒၣ်ဆံးတပျ့ၤလၢၤဘၣ်, ဒီးကစံၣ်ဖျိဒီးတၢ်ကဖီၣ်န့ၢ်က့ၤအီၤကန့ၣ်ဒီးကအိၣ်, ဒီးတနီၤနီၤတုၤလၢတၢ်ဖီၣ်န့ၢ်က့ၤအီၤဝံၤဘျီန့ၣ် အဝဲကကဲထီၣ်ဝဲတၢ် တဘံၣ်တဘုၣ်လၢအဝဲတၢ်ဘၢၣ်စၢၤအဂီၢ် တၢ်ဂ့ၢ်တၢ်ကျိၤန့ၣ်ဒီး ကအိၣ်တဘျုးကထၢညါမ့ၢ်နီၤ, ကအိၣ်တဘျုးကထၢတဘျုးကဘျံး လၢပတနၢ်ပၢၢ်ဘၣ်ဒီး ပတဲတသ့ဘၣ်မ့ၢ်နီၤ. အဃိသတးန့ၣ်ဒီးတဘျီတခီၣ်န့ၣ် ပဆိကမိၣ်ဒီးတၢ်လၢအပယီၤ လၢအဖံးဘၣ်ခိၣ် ခီပညီလၢအဖီခိၣ်လိၤလိၤလၢ တၢ်တခါန့ၣ် ပှၤတဲဒ်န့ၣ်ဒီး တဲဒ်န့ၣ်ဒီး နာ်ဒ်န့ၣ်ဒီး ဘၣ်သ့ၣ်ကအိၣ်ကမ့ၢ်တနီၤ ဘၣ်သ့ၣ်တနီၤဒီးတမ့ၢ်ဘၣ်. အဃိသတးန့ၣ် ပကဃုသ့ၣ်ညါသကိးလီၤတံၢ်လီၤဆဲးဝံၤဒီး ပကတဲလိာ်ပသးန့ၣ်လီၤ. ဒီးယနီၣ်ဘၣ်တခါ စီၤမ့ထိတဲလီၤဝဲဒၣ်လၢတၢ်လၢ KNU န့ၣ်မ့ၢ်ဝဲဒၣ်ပှၤဘျီၣ်လ့ၣ်ဘျီၣ်စါ ယန့ၣ်တဲဝဲအိၣ်, ဘၣ်ဆၣ်နာ်ပှၤတနီၤနီၤန့ၣ် မ့ၢ်မ့ၢ်နၤ ဒီးဘၣ်သ့ၣ်သ့ၣ်တနီၤနီၤဒ်ကမ့ၢ်, ဘၣ်ဆၣ်နာ်ဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢစီၤမ့ထိန့ၣ် မ့ၢ်ဝဲဒၣ်မတၤဒုၣ်ဒါလဲၣ်, ဒီးမ့ၢ်ဒၣ်ပှၤထီဒါမတၤလဲၣ်, ဒီးမ့ၢ်ဝဲဒၣ်ပှၤမၤတၢ်လၢမတၤဂီၢ်လဲၣ်န့ၣ် အဝဲန့ၣ်န့ၣ် ပကဘၣ်နၢ်ပၢၢ်တခါ နာ်က့ဒီး ပမ့ၢ်လဲၤတိၢ်န့ၢ်သံလၢ စီၤမ့ထိအတၢ်တဲဝဲန့ၣ်, ဒီးပမ့ၢ်တိၢ်န့ၢ်သံလၢ အဝဲန့ၣ်ကဟံးဂ့ၢ်ဝီလၢ တၢ်ဂ့ၢ်မနုၤမနုၤသ့ၣ်တဖၣ် တၢ်လၢဒုၣ်ဒါန့ၣ် အတဲဒၣ်ဒုၣ်ဒါတၢ်တဲလီၤ. အတတဲကညီဖိတၢ်တဲဘၣ်. အဃိသတးန့ၣ်န့ၣ် အတတဲအဒုၣ်ဒါတၢ်တဲဘၣ်. အဃိသတးန့ၣ်န့ၣ် ပကဲပှၤကညီန့ၣ် ပထံဆးလံ, ပမူပနီၢ်လံ, ကနၣ်လံ. နာ်က့န့ၣ် ပမ့ၢ်ကနၣ်ဝဲဒၣ် ပဒုၣ်ပဒါတၢ်တဲ, ဒီးပမ့ၢ်ကနၣ်ဝဲဒၣ် ခီပညီပဒုၣ်ပဒါဒီး ပမ့ၢ်ကဲထီၣ်လၢပပှၤဟ့ၣ်ကူၣ်ဟ့ၣ်ဖးဒီး ယဆိကမိၣ်သး အဘၢၣ်စၢၤလဲၤဖးယံာ်လံမး. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဟီဒီး ယတဲဟီဒီးကအိၣ်ဒၣ်ခံခါလီၤ. အဃိသတးန့ၣ်ဒီး ယကတဲအါထီၣ်တနီၤ ဒီးဘၣ်သ့ၣ်တနီၤနီၤကလီၤစှၤ. အဃိသတးဒီး ယသးလီၤလၢပကညီမုၣ်ဖိန့ၣ် BGF မ့ၢ်ဂ့ၤ, PC မ့ၢ်ဂ့ၤ, KTLA မ့ၢ်ဂ့ၤ, ဒီး ခဲလၢာ်ခဲဆ့န့ၣ် မ်ကအိၣ်ဃူအိၣ်ဖိးန့ၣ်လၢအဆိအချ့န့ၣ် မ့ၢ်ဝဲဒၣ်တၢ်လၢ ယအဲၣ်ဒိးဆၢမုၢ်လၢ်လီၤ. တၢ်ဃူတၢ်ဖိးန့ၣ်မ့ၢ်ဒၣ်ပဂံၢ်ပဘါလီၤ. တၢ်ဟးဂီၤတၢ်လီၤဖးန့ၣ် မ့ၢ်ဒၣ်တၢ်ဟးဂီၤလီၤ. အဃိသတးန့ၣ် ဆၢကတီၢ်ဘၣ်လၢပကဘၣ်ပာ်ဖှိၣ်ပာ်တံၢ်ထီၣ်လိာ်ပသးန့ၣ်လီၤ. အဝဲဒၣ်ယကတဲတၢ်ပှဲၤလီၤ. တၢ်ဘျုး မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်.